ဂီၤနံၤဟါလၢကီးဒီပုၢ်ဝဲၢ်မုၢ်ဖါတံၢ်နီၤ တနံၤခဲအံၤက့ၤ လၢဟဲထံကျိသီၣ်တဝီမး လၢယကၠီအိၣ်လၢ USA တဂၤနီၤ အဝဲဒၣ် ကၠီဒီးနီၢ် ကိးလၢကဲလွံၢ်ဆိကမိၣ်မး အိၣ်လၢ USA နီၤ အဝဲဒၣ် အခွါမုၣ်အဖိဒိၣ်မုၣ်အကံၢ်ကၠူဖဲထံကျိသီၣ်တဂၤအဃိန့ၣ် မ့ၢ်ဆၢနၢ်က့နံၤခဲနီၤ ဟဲဆှၢလီၤဒီး မုၢ်သးမၢထံၣ်အဝဲဒၣ်ဒူသဝီဒီး အဝဲဒၣ်ဖိဒိၣ်မုၣ်ကံၢ်ကၠူ ယမ့ၢ်လဲၤဒိနၢ်တၢ်မူတစဲးတမှဲၤဘျီန့ၣ် ပကလဲၤ ဟ့ၣ်လီၤဒီးအဝဲဆှၢလီၤတစဲးခါအံၤနီၤ အဃိန့ၣ် ကဲပကလဲၤကွၢ်ဖဲထံကျိသီၣ်တဝီမး ဒီပုၢ်ဝဲၢ်မုၢ်ဖါတံၢ်နီၤ ပကလဲၤလၢကျဲလဲၤဒိတကၢၢ်တက ဝဲဒၣ်ဒီး ပှၤကံၢ်ကၠူပူၤလဲၣ်, လၢထးအီၤ, လၢထးညါ, ယကၠီခွါစဲး လဲၣ်, ယကၠီခွါစဲး လၢထးဒ်, လၢထး အလိၤထးခိၣ်ဝဲ, လၢထးနီၤ. မၤလၢယံၤအဖိမုၣ်, မ့ၢ်လံၤမုၣ်, မ့ၢ်ဘၣ်ဟ့ၣ်လီၤက့ၤ, ကဲဘျုးဆိကမိၣ်န့ၣ်, အဖုဒါပှၤကိးတၢ်မိၢ်ကျၢၤဒီး, ယဲအဝၤန့ၣ်အိၣ်သုးက့ယဲၢ်န့ၣ်, အိၣ်သုးက့ယဲၢ်, တဲတပျ့ၢ်အၢတၢ်လီၤ. ယမိၢ်တၢ်တဲ လီၤကျီလီၤအသးဂ့ၤမး, အဝဲကၠီ, အဝဲဟဲတုၤလံနီၤ, ဟဲတုၤလၢမိၢ်ကစၢ်အိၣ်လံနီၤ, အဝဲမ့ၢ်ဟ့ၣ်လီၤဝဲဒၣ် မၤလၢယံၤအဖိမုၣ်တဝဲမးလီၤ, နၤလီၤဒီးမၤလၢယံၤဖိမုၣ်, အဝဲလၢယံၤဖိမုၣ်နၤလီၤနီၤ, အဝဲ ဟ့ၣ်လီၤမူဒါတကလီၢ်လၢကါလဲတဝဲ, မူဒါတကလီၢ်မး ဟ့ၣ်လီၤကါသိလဲမး ကါလဲဘၣ်ကါလဲ, ကဲချၢကၠီခံကလး န့ၢ်ဝဲဒၣ် 16 ကလီၢ် 2 ကလး 6 မၢနီၤ, 16 ကလီၢ် 2 ကလး 6 မၢနီၤ, 16 ကလီၢ် 2 ကလး 6 မၢ, ဟ့ၣ်လီၤမူဒါတကလီၢ်တဝဲနီၤ, ဟ့ၣ်လီၤကဲဝံၤလၢနီၤ ဟ့ၣ်လီၤလၢယကၠီစုပူၤလံ, ဒီးဖိလီၤဝဲနီၤ, ဘၣ်ဒိတၢ်မူစဲးဝဲကီ အီၣ်မ့ၤတၢ်ပျီပူၤလီၤ. မ့ၢ်ပှၤကျါဒုး အီၣ်မ့ၤဒုး တကိးအီၣ်မ့ၤယမ့ၤဘၣ် ယအီၣ်လီၤဝဲ ယပှၤကိးလီၤဝဲ ကွၢ်ဝဲ ဒီပုၢ်ဝဲၢ်မုၢ်ဖါတံၢ်ကးကးဝဲ, ဖါတံၢ်ထီညၣ်ထီညၣ်, ဝဲဒၣ်, လၢပှဲၤ, ကၠီကဒီး ကၠီကဒီး ထံကျိသၣ်မုာ်မးဟဲဟး မ့ၢ်ချ့မ့ၢ်ဒၣ်, ထံကျိသၣ်တဝီတၢ်လီၢ်သီ တၢ်ကီဒ်ပဟဲက့ၤကျိသီလီၤ, လၢနဟီတဝီလၢန, လၢပှၤဆါလၢစဲအိၣ်ဘၣ်န့ၣ်, ယၤန့ၣ်, ယၤယအိၣ်လံညါက့ၤ, ထီဘူၣ်လံနီၤ, ထီဘူၣ်လံနီၤ, ဒ်ညါဘၣ်ပှၤတဲဘၣ်လၢမုၢ်တၢ်ယၤယအိၣ်နၤကၠိယဲလဲၣ် ဘၣ်လၢဝဲတဒိၣ်ဘၣ်တဝဲနီၤ, ညၣ်ဖိပြံမနုၤဘၣ်ကၢလၢဘျုးဘျဲၣ်န့ၣ်လီၤ, ဘၣ်ကၢလၢဘျုး, တၢ်ပြၢယၤယၤဘၢဘၢမ့ၢ်, မ့ၢ်ဝဲလီၤန့ၣ် တဖိပြံမနုၤန့ၣ်, နသုကဘၣ်ဆဲးယၤကဟီၣ်ထံၣ်ဘိဘိန့ၣ်လီၤ. ဟီၣ်ခိၣ်ဘ့ၣ်ဂ့ၤဒၣ်ဒီး, တ့ၢ်မလဲၣ်ယၤ, က့ၢ်ညါလဲၤလိာ်မး တၢ်တဲလၢ ပှၤဝဲလၢဆိကမိၣ်ဝါဒီး ဆိကမိၣ်ဝါ ဖိသၣ်ခွါမၤနီၣ်လံယလံဖး, မ့ၢ်ကးဆိကမိၣ်ဝါန့ၣ် ဖိသၣ်ခွါတအိၣ်ဘၣ်မ့ၢ်ဧါ, မ့ၢ်ကးစ့ၢ်ကီးလၢလၢယဲန့ၣ် ဖိသၣ်ခွါအိၣ်လံယဲ, မ့ၢ်လီၤ. လၢဟါယၤ, လၢဟါ လၢဟါ, အိၣ်ယၤ. အက့ၤဝံထီၣ်ဖိသၣ်ခံလံ, မ့ၢ်ဘိၣ် လံ ဖးဝါက့ၤလံ. တၢ်ဖီတၢ်ပံၤနီၢ်ယၤတၢ်, တၢ်ဖီလဲၤလၢဝ့ၢ်ပူၤတၢ် တၢ်အီၣ်အါအီတၢ်ဝံၤယထီၣ်, တနံၤညါပှဲၤစ့, တၢ်ဖီတၢ်ဖးတၢ်ပံၤနီၢ်ယၤတၢ် ကဒုကဒု, က့ၤလံ က့ၤလံ က့ၤလံ.